ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တၢ်ဂ့ၢ်တၢ်ကျိၤလၢတနံၤညါအံၤ ယအဲၣ်ဒိးတဲဝဲဒၣ်န့ၣ် ကိးဝဲဒၣ်တၢတၢတခါ သုးက့ခံ သုးရ့ၣ် 5 လဲၤခးဝဲဒၣ် ပယီၤတီအူအကဘီယူၤပျီန့ၣ်လီၤ. တၢတခါ, ဒီးဆူညါတခါန့ၣ် အဝဲ BGF ဆီတလဲကွံာ်ဝဲဒၣ်တၢ်မၤ ဘၣ်ဃးလၢ online gambling အတၢ်လီၢ်တၢ်ကျဲန့ၣ်လီၤ. သၢခါတခါ အဝဲန့ၣ်န့ၣ် ဘၣ်ဃးလၢ ပကတဲလဲၣ်န့ၣ် အဝဲဘၣ်ထွဲဘၣ်ဃးလၢ ရခၢၣ် အတၢ်တိာ်ဘၣ်ခီၣ်ဘၣ်အဃိသတးန့ၣ် ခဲအံၤန့ၣ် က့ၤစံးညါကဒါလီၤက့ၤသုးလၢ ကမၤထီၣ်ဆူၣ်ထီၣ်က့ၤဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲပယီၤ မၤဝဲဒၣ် ရွေးကောက်ပွဲ ထံဂုၤပှၤလၢအလဲၤအိၣ်လၢထံဂုၤကီၢ်ဂၤန့ၣ် December 12 သီလံ ဖဲမဟါတနံၤ 12 သီလံ နာ်က့န့ၣ် ပှၤဟဲက့ၤအိၣ်ဒၣ်လၢပှၤစှၤဂၤလီၤ. အဝဲန့ၣ်တၢ်လၢယအဲၣ်ဒိးတဲဘၣ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤလၢ ခေတ်သစ် Media အပူၤန့ၣ်လီၤ. တၢ်ကစီၣ်န့ၣ်ဟးထီၣ်ဝဲဒၣ်ဖဲမဟါမုၢ်ဆါခီလီၤ. ပယီၤအသုး လၢအခးဝဲဒၣ်တၢ်လၢကညီကီၢ်မ့ၢ်ဂ့ၤ, လၢကရံၣ်နံၣ်ကီၢ်မ့ၢ်ဂ့ၤ သ့ၣ်တဖၣ်န့ၣ် အါတက့ၢ်သူဝဲဒၣ်ကဘီယူၤသ့ၣ်တဖၣ်န့ၣ် အါတက့ၢ်ဟးထီၣ်ဝဲဒၣ်လၢက့ၣ်တိၣ် လၢပကတဲကဲဒီလ့ၣ်တၢ်န့ၣ်လီၤ. အိၣ်ဝဲဒၣ်လၢပကိတဲ တီငိၢ်ခယဲၢ် တီငိၢ်မြို့ အပူၤန့ၣ်လီၤ. ဒီးဖဲလၢအခီၣ်ထံးန့ၣ် ရှီတဲဒိန့ၣ် အဝဲပကတဲလၢသုးက့ခံအပှၤ ပာ်ဖှိၣ်ဒီးအထူဒ့သါ ဒီးပာ်ဖှိၣ်ဃုာ်စ့ၢ်ကီးဒီး အဝဲန့ၣ်န့ၣ် ပကတဲလၢ PDF ပကကိးလၢ Brick Warrior of Myanmar အဝဲန့ၣ်န့ၣ် ပာ်ဖှိၣ်လိာ်အသးဒီးလဲၤခးဝဲဒၣ်တၢ်လၢ ကဘီယူၤပျီန့ၣ်လီၤ. ဒီးခးဝဲဒၣ်တၢ်လၢဒိယံၤ ပကတဲလၢ 107 106 မမ သ့ၣ်နီၤ အဝဲန့ၣ် ဝါအိၣ် server အမမ န့ၣ်ခးဝဲဒၣ်န့ၣ် ခးဝဲဒၣ်လီၤတံၢ်ဝဲဒၣ် ခီပညီ ဃုယဲၢ်ဖျၢၣ်, ယဲၢ်ဖျၢၣ်ဒီးလီၤတံၢ်ဝဲဒၣ်န့ၣ် လီၤတံၢ်ဝဲဒၣ်ဘၣ်လၢပယီၤအကိၢ်ဒီး ဒီးအူထီၣ်ကဲထီၣ်ဝဲဒၣ်န့ၣ်လီၤ. ဒီးလၢအူထီၣ်ကဲထီၣ်အကျါန့ၣ် တကးဒံးဘၣ်န့ၣ် အဝဲ ပကတဲလဲၣ် လၢအကျါန့ၣ် လီၤတံၢ်ဝဲဒၣ်တၢ်ကစီၣ်ဟးထီၣ်ဝဲဒၣ်လၢကလီၤတံၢ်ဘၣ်ဒၣ်လၢပှၤပာ်ဃာ်ဝဲဒၣ်မ့ၣ်ပိၢ်ဘိအလီၢ်သ့ၣ်တဖၣ်န့ၣ် အဃိသတးဒီး အဝဲန့ၣ် ကျိချံကျိသၣ်သ့ၣ်တဖၣ်န့ၣ် ပိၢ်ထီၣ်ဝဲဒၣ် ကိးဝဲဒၣ် ခီပညီ မံးနံး 30 အကတီၢ် လၢပှၤလဲၤကးဘီတဘူၣ်ဘၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးလၢပယီၤဟီန့ၣ် ခဲအံၤန့ၣ် လ့ၣ်တၢ်အပူၤန့ၣ် အဝဲ ခီပညီန့ၣ် ကဘၣ်ဟးထီၣ်က့ၤလီၤအဃိသတးန့ၣ်န့ၣ် အဝဲမၤဝဲဒၣ် ပကတဲလဲၣ်န့ၣ် တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် တံၢ်တံၢ်ဒဲဒဲ အဃိသတးဒီး ပှၤလၢအဘၣ်သံဝဲဒၣ်ယဲၢ်ဃုဂၤဟီန့ၣ် မ့ၢ်ဝဲဒၣ်ပှၤခိးတၢ်ဘံၣ်တၢ်ဘၢ လၢအခိးဝဲဒၣ်ကဘီယူၤပျီ အတၢ်ဘံၣ်တၢ်ဘၢလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးလၢအတၢ်ဘံၣ်တၢ်ဘၢဒ်န့ၣ်အဃိသတးဒီး ပထံၣ်ဘၣ်လၢ ပှၤတဲတၢ်တဂၤ ခေတ်သစ်အီၤန့ၣ် တဲဒၣ်လၢ ကီၢ်ပယီၤခဲအံၤန့ၣ် မ့ၢ်ကွၢ်က့ၤလံ သိပကတဲတၢ်လီၢ်တၢ်ကျဲလၢပှၤခးဝဲဒၣ်ကျိဒိၣ်သ့ၣ်တဖၣ်သ့အလီၢ်မ့ၢ်ဂ့ၤ, ကျိချံသ့ၣ်တဖၣ်သ့အလီၢ်မ့ၢ်ဂ့ၤ, လၢအတၢ်မ့ၢ်ဘိးဒီးအကဘီယူၤပျီမ့ၢ်ဂ့ၤ, အတၢ်ဘိးဒီးအကပစမ့ၢ်ဂ့ၤန့ၣ် မၤဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ဆူၣ်ဆူၣ်ကိၢ်ကိၢ်, မၤဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ဒိၣ်ဒိၣ်အါအါလီၤ. ဘၣ်ဆၣ်သနာ်က့န့ၣ် အဝဲခီဖျိလၢ ပှၤလဲၤခးတၢ်တဘျီန့ၣ်န့ၣ် အဝဲပကတဲနံၤမံၤခါ ခီဖျိလၢပှၤလၢခုပူၤဝ့ၢ်ပူၤသ့ၣ်တဖၣ် ပာ်ဖှိၣ်မၤသကိးတၢ် နၢ်ပၢၢ်လိာ်အသး ဟ့ၣ်လိာ်အသးတၢ်ကစီၣ် ဆှၢလိာ်အသးတၢ်ကစီၣ်ဒီးကွၢ်ဟုၣ်ကွၢ်စုဝဲဒၣ်ကျဲ ဒီးအဝဲန့ၣ်န့ၣ် ပကတဲလၢခးဘၣ်ဝဲဒၣ်ဒီး ပထံၣ်ဘၣ်လၢ အတၢ်အီၣ်မံၤဝဲဒၣ်ဂ့ၤဂ့ၤလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပှၤလၢအပာ်ဃုာ်ပာ်ဂီၢ်လၢတၢ်ဒုးတဘျီညါန့ၣ် သုးက့ခံအပှၤ လၢမ့ၢ်ဝဲဒၣ်သုးရ့ၣ်ယဲၢ် ဒီးပာ်ဝဲ ဒီးပကတဲလၢအထူဒ့သါ ဒီးပာ်ဝဲ ဒီးဒ်သိးတကးဒံးဘၣ်န့ၣ် လၢ ပကတဲတကးဒံးဘၣ်န့ၣ် လၢ အအံၤမး PDF စ့ၢ်ကီးန့ၣ် Brick Warrior for Myanmar န့ၣ် ပာ်ဃုာ်စ့ၢ်ကီးဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပယီၤဒီးတနံၤညါအံၤဒီး ကဘီယူၤဟးထီၣ်က့ၤလီၤဒီး စှၤကဲဃဲၤတကဲး, ခီပညီန့ၣ် တီအူန့ၣ် ဟးထီၣ်လိၤဖဲလဲၣ်ဖဲလဲၣ်န့ၣ် တယၢၢ်ဘၣ်လီၤ. တနံၤညါအံၤဟီဒီး တထံၣ်ကဲဃဲၤဟးထီၣ်ဘၣ်, မဟါတနံၤန့ၣ် လီၤစှၤတကဲး, တနံၤညါန့ၣ် လီၤစှၤတကဲးမ့ၢ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဆူညါတခါ ယအဲၣ်ဒိးန့ၣ်တၢ်မနုၤလဲၣ်န့ၣ် အဝဲဘၣ်ထွဲဘၣ်ဃးလၢ gambling အဂ့ၢ်အကျိၤလီၤ. ဒ်သိးခေတ်သစ်တဲလီၤဝဲဒၣ်န့ၣ် ကီၢ်ပယီၤပူၤန့ၣ် ပှၤလၢအပာ်ထွဲပာ်ဃာ် ဒီးက့ပျ့ၤန့ၣ် လိၤလိၤန့ၣ်မ့ၢ်ဒၣ် ပှၤလၢအအိၣ်ဝဲဒၣ် စစ်တပ်လက်အောက်ခံ လၢအမ့ၢ်ဒၣ် BGF န့ၣ်လီၤ. ဒီးလၢ BGF အခိၣ်အနၢ်ကပာ်ဝဲတနီၤ ဒီးဒ်န့ၣ်အသိးန့ၣ် ပယီၤအခိၣ်အနၢ်ကပာ်ဝဲတနီၤ လၢဃ့ဝဲဒၣ်တၢ်ခိတၢ်သွဲ မျးကယၤဆံးအါဆံးအါဒီး အဝဲသ့ၣ်တဖၣ်န့ၢ်ဘၣ်ဒၣ်ကျိၣ်စ့သ့ၣ်တဖၣ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢပကတဲလၢ ခ့ခ့ဖးမ့ၢ်ဂ့ၤ ဒီးလၢ အဝဲန့ၣ် မြဝတီ မ့ၢ်ဂ့ၤ ရွှေကုက္ကို မ့ၢ်ဂ့ၤန့ၣ် တၢ်လီၢ်တၢ်ကျဲတနီၤနီၤန့ၣ် အဝဲမၤဟးဂီၤမၤအူၣ်မ့ၢ်ဝဲဒၣ်တကဲတမှဲလီၤ. ဘၣ်ဆၣ်သနာ်က့န့ၣ် ကျဲးစၢးသူၣ်ထီၣ်က့ၤလၢအသီန့ၣ်လီၤ. တၢ်ကစီၣ်ဒုးပာ်ဖျါဒၣ်လၢကသွီၣ်က့ၤလၢသ့ၣ်ကတံၢ်မ့ၢ်ဂ့ၤ လၢပကတဲလၢ မီၢ်ဖိက့ၣ်မ့ၢ်ဂ့ၤ အသ့ၣ်တဖၣ်န့ၣ်ကအိၣ်ဝဲဒၣ်န့ၣ်လီၤ. ဒီးခဲအံၤန့ၣ် တၢ်သူၣ်ထီၣ်န့ၣ် ဒ်သိးလၢ ကြားဖြတ် ဝဲန့ၣ်န့ၣ် ကလဲၤပာ်သးချ့ချ့ ဒီးကန့ၢ်ဝဲဒၣ်ချ့ချ့အဂီၢ်န့ၣ် အဝဲသ့ၣ်တဖၣ်န့ၣ် ပကတဲလၢ ပကတဲလဲၣ် အဝဲသ့ၣ်တဖၣ်န့ၣ် ကတ့ထီၣ်ဝဲဒၣ်တၢ်သူၣ်ထီၣ်အဖျၢၣ် 20 လၢကဝံၤဝဲဒၣ်လါဆိချ့အဂီၢ်လီၤန့ၣ် အဝဲန့ၣ် ပကတဲလၢ ပှၤအူသံအူသီတၢ်သ့ၣ်တဖၣ်နဲၣ်လီၤဝဲဒၣ်န့ၣ်လီၤ. ဒီးဘံလးမံၣ်မ့ၢ်ဂ့ၤ internet မ့ၢ်ဂ့ၤ သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲဟံးက့ၤဝဲဒၣ် ခီပညီ ကပှ့ၤလၢယိၤကီၢ်န့ၣ် ခီဖျိလၢပှၤပ့းဃာ်ဝဲဒၣ်အီၤအဃိသတးန့ၣ်န့ၣ် ဘံလးမံၣ်မ့ၢ်ဂ့ၤ ဒီးတၢ်ပီးတၢ်လီလၢပကတဲဒ်သိး equipment အ tool material လၢအဝဲန့ၣ်န့ၣ် ပှၤသူၣ်ထီၣ်ဘှီထီၣ်ဝဲဒၣ်ဟံၣ်သ့ၣ်တဖၣ်န့ၣ် အဝဲဟံးက့ၤဝဲဒၣ်လၢဖးအါတပၤန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ဆူမဲာ်ညါတခီန့ၣ် ဖဲလၢအဝဲန့ၣ်န့ၣ် KNU ထီၣ်မၤန့ၢ်ဝဲဒၣ် မ့လဲၣ်ပာ်အဆၢကတီၢ်န့ၣ် ပထံၣ်ဘၣ်လၢ Radio Two Karen အဝဲန့ၣ် ပာ်ဖျါစ့ၢ်ကီးလီၤ. အဝဲန့ၣ် ပယီၤ ပကတဲလဲၣ်န့ၣ် အဝဲ ဖဲလၢပှၤထီၣ်ဝဲဒၣ်န့ၢ်မ့လဲၣ်ပာ်ဝံၤအလီၢ်ခံန့ၣ် ပကတဲလၢထံဂုၤကီၢ်ဂၤသ့ၣ်တဖၣ်န့ၣ် ပာ်ဝဲဒၣ်ပှၤခဲလၢာ်ခဲဆ့ဒီးပှၤကီၢ်ပယီၤဖိမတၤဒုန့ၣ် ကအိၣ်ဝဲဒၣ်ပှၤ 400 အဘျဲၣ်န့ၣ်လီၤ. ဒီးအဟဲ 4000 ဘျဲၣ်န့ၣ်လီၤ. ဒီးဖဲလၢပှၤပာ်ဒၣ်ပှဲၤနံၣ်အဆၢကတီၢ်ဒီး ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤဆိၣ်ဆိၣ်လီၤ. ဘၣ်ဆၣ်န့ၣ်ထိဝဲတန့ၢ်ဘၣ်. ဒီးလၢပှၤပာ်အကျါန့ၣ် ပာ်ဃုာ်စ့ၢ်ကီးဒီး တရူးအထံဖိကီၢ်ဖိသ့ၣ်တဖၣ်အါအါဂီၢ်ဂီၢ်လီၤ. ဒီးအဝဲန့ၣ်န့ၣ် KNLA ခီန့ၣ် ဒုးတပျီဝဲဒၣ်ဒီးန့ၣ်ဒီးဝံၤဒီး အဝဲန့ၣ်ဆှၢနုာ်က့ၤဝဲဒၣ်ဆူ KNU အအိၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လီၤ. ဒီးဖဲလၢအဝဲဆှၢထီၣ်ဝဲဒၣ်ဒ်န့ၣ်ဝံၤအလီၢ်ခံန့ၣ် တုၤလၢတၢ်သမံသမိးန့ၣ် ထံဂုၤကီၢ်ဂၤပှၤပာ်သနီၤ တရူးအပှၤပာ်သနီၤ ဒီးပာ်ဒၣ်ကယဲၢ်န့ၣ် အဝဲသ့ၣ်တဖၣ်န့ၣ် စံးဝဲဒၣ်လၢ က့ၤ ခီပညီန့ၣ် စံးဝဲဒၣ်လၢက ပကတဲလဲၣ် က ခီပညီ တနီၤနီၤန့ၣ်က့ၤဝဲတဘူးလၢၤဘၣ်, တနီၤနီၤတအဲၣ်ဒိးက့ၤလၢၤလၢကစၢ်ကီၢ်ဘၣ်. ခီဖျိလၢအဝဲမ့ၢ်က့ၤန့ၣ် ပှၤကဟ့ၣ်လီၤတၢ်အီၤတၢ်ကမၣ်, တနီၤနီၤခီဒီး ဟဲအီၣ်ကျိၣ်အီၣ်စ့န့ၣ်ကလၢာ်လံဧါ, တနီၤနီၤခီဒီးမ့ၢ် ကျဲဒ်လဲၣ်ဒ်လဲၣ်ဟီဒီး အဝဲတသ့ၣ်ညါအီၤမ့ၢ်နီၤ. အဝဲန့ၣ်တနီၤနီၤတအဲၣ်ဒိးက့ၤလၢၤလၢအထံအကီၢ်ဘၣ်န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လီၤ. အဝဲန့ၣ်တခါ ဒီး မ့ၢ် တနီၤနီၤဒ် တုၤလၢနဟံးပှၤကျိၣ်ပှၤစ့လၢာ်ဒီး တနီၤနီၤန့ၣ် အိၣ်လၢအကီၢ်ဒီး ကမ့ၢ်ကမၤကမူၤကမၣ်တၢ်တကထၢခံကထၢလံ, ဒီးလၢပှၤဆှၢဖျိကဒီး ဒ်သိးလၢသ့ၣ်တၢ်ထီၣ်တၢ် ခဲန့ၣ်ဒီးက့ၤဝဲတပၢၢ်လၢၤဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အတခါ ဒီးဆူညါတခါန့ၣ် AA အပှၤ ယအဲၣ်ဒိးတဲလၢ AA လီၤ. AA န့ၣ် ဖဲမဟါတနံၤ ပှၤခးဝဲဒၣ်လၢ မြောက်ဦးမြို့နယ် အပူၤန့ၣ် ထံဖိကီၢ်ဖိတၢ်ဆါဟံၣ်သ့ၣ်တဖၣ် တၢ်ဆါဟံၣ်ဆါဒၢသ့ၣ်တဖၣ်န့ၣ် ပှၤသံဝဲဒၣ် အါအါဂီၢ်ဂီၢ်လီၤ. ပှၤသံဝဲဒၣ်ပှၤ 33 ဂၤ ဒီးဘၣ်ဒိဘၣ်ထံးန့ၣ် ကထီၣ်ဘးလၢ 70 80 ညါ. ဒီးဖဲန့ၣ်အဆၢကတီၢ်န့ၣ် တၢ်လၢ AA န့ၣ် အဝဲ ပကတဲလဲၣ်န့ၣ် တတဲနါစိၤဘၣ် ဒီးတမၤနါစိၤက့ၤဘၣ် ဒီးပာ်သးခုၣ်ခုၣ်ဖိလီၤ. ဘၣ်ဆၣ်ဒီးလၢပှၤသံအကျါန့ၣ် ပာ်ဃုာ်ဝဲဒၣ်ဒီးရခၢၣ်ထံဖိကီၢ်ဖိမ့ၢ်ဂ့ၤ, မူးစလ့ၣ်ထံဖိကီၢ်ဖိမ့ၢ်ဂ့ၤ, ဒီးလၢအကျါန့ၣ် ပကတဲပယီၤထံဖိကီၢ်ဖိန့ၣ်ကပာ်ဃုာ်လီၤ ပယီၤကလုာ်ဒိၣ်မ့ၢ်နီၤ, ပယီၤကလုာ်န့ၣ်ကပာ်ဃုာ်ဒီးကအိၣ်. ဘၣ်ဆၣ်သနာ်က့လၢပာ်ဃုာ်ဒံးအဃိသတးန့ၣ်န့ၣ် အဝဲ AA န့ၣ် ထုးထီၣ်ဝဲဒၣ်တၢ်ကလုာ်လိၤလိၤလီၤ. ထုးထီၣ်ဝဲဒၣ်လၢ ဒ်လဲၣ်ဂ့ၤ ဒ်လဲၣ်ဂ့ၤ တမံၤဂ့ၤတမျိုးဂ့ၤန့ၣ် အဝဲခီပညီန့ၣ် တၢ်ဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤဆၢကတီၢ်ဒီးပယီၤအသုးတဖုန့ၣ် ပကဖြေရှင်းအီၤလၢ ပကတဲလဲၣ်န့ၣ် ထံရူၢ်ကီၢ်သဲးအကျဲန့ၣ် တမ့ၢ်တၢ်လၢညီဘၣ်, တမ့ၢ်တၢ်လၢထီၣ်ဘးဘၣ်, တမ့ၢ်တၢ်လၢအိၣ်ခ့ဘၣ်န့ၣ် အဝဲတဲပာ်ဖျါဝဲဒၣ်လီၤ. နာ်က့န့ၣ် လၢအတဲပာ်ဖျါဒ်န့ၣ်အဃိသတးဒီး အဝဲကြေညာလီၤဒၣ် ခီပညီန့ၣ် ကထီဒါဝဲဒၣ်သုးမီၤစိရိၤဝဲ ပျဲပျဲတ့ၢ်တ့ၢ်ဖျုဖျုလီၤ. အဃိသတးန့ၣ် မ့ၢ်ထီဒါလံန့ၣ် ပဒွးလၢ အဝဲန့ၣ်န့ၣ် ဝ့ၢ်အိၣ်တ့ၢ်ဝဲဒၣ်သၢဖျၢၣ် လၢအမ့ၢ်ဒၣ်စံးတွ့ၣ် ကၠီကဖၠူၣ် အမၤအီၤ. ဘၣ်သ့ၣ်သ့ၣ်ဒုး ကစးထီၣ်အတၢ်ရဲၣ်တၢ်ကျဲၤ ဆူမဲာ်ညါဆူမဲာ်ညါန့ၣ် ပတဲသ့လီၤမ့ၢ်နီၤ. အဝဲသ့ၣ်တဖၣ်န့ၣ် တုၤလၢကညၣ်န့ၣ် မၤထွဲလီၤ. ပမ့ၢ်ကွၢ်က့ၤသုးခိၣ်ထိမၠါန့ၣ်န့ၣ် တချုးလၢအဝဲန့ၣ်န့ၣ် ရၢၢ်ခၢၣ် ပကတဲလဲၣ်န့ၣ် အတနုာ်လီၤဒုးဒုးရၢၢ်ခၢၣ်ဘၣ်န့ၣ် အဝဲကွဲးဆိဝဲဒၣ်လံာ်လၢအစာမျက်နှာပူၤလၢ ကွဲးဝဲဒၣ်လၢ ရၢၢ်ခၢၣ်အတဲမူ ပကတဲလၢပှၤဘၣ်မူဘၣ်ဒါဒိၣ်ကတၢၢ် ခီပညီကွဲးဝဲဒၣ်လၢကိၣ်ကိၣ်နီၤ ကလီ ကွဲးဝဲဒၣ်လၢကၠီ ထံၣ်လံအီၤဧၢ ခီပညီန့ၣ် မၤမုၢ်ထံဆါ မၤမုၢ်လီၤတံၢ် နမ့ၢ်တမၤလီၤတံၢ်ဘၣ်ဒီး သးကမၤနၤကလဲၣ်ကလဲၣ်ဒီး လီၢ်ခံန့ၣ်တယံာ်ဘၣ်န့ၣ် ခီဖျိလၢပတယီၤတဆှီအသးဘၣ်အဃိသတးဒီး အဝဲတပျုာ်ဝဲတဘျီဃီလီၤ. အဃိသတးန့ၣ်ဒီး ခဲအံၤနာ်က့န့ၣ် အဝဲ ပထံၣ်ဘၣ်လၢတၢ်ဂ့ၢ်တၢ်ကျိၤတခါအံၤဝံၤလံဘျီန့ၣ် AA န့ၣ် တၢ်ကစီၣ်ဝဲန့ၣ် ယဟံးန့ၢ်လၢ Western News အပူၤမ့ၢ်နီၤ. အဝဲန့ၣ်န့ၣ် တပျုာ်တပျီၤဝဲဒၣ် ခီပညီန့ၣ် ပှၤခးတပျုာ်အီၤန့ၣ်ဝံၤဒီး အဝဲန့ၣ် ကစးထီၣ်တပျုာ်တၢ်လီၤန့ၣ် အဝဲန့ၣ်တမၢလီၤတအိၣ်ဘၣ်န့ၣ် တၢ်ကစီၣ်တနီၤနီၤပာ်ဖျါလံစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါန့ၣ် Western News ပာ်ဖျါဝဲဒၣ်လၢ လီၤဆီဒၣ်တၢ်လၢခဲအံၤန့ၣ် ပယီၤအသုးလၢအအိၣ်ဝဲဒၣ်လၢစံးတွ့ၣ်သ့ၣ်တဖၣ်န့ၣ် ခဲအံၤန့ၣ် အဝဲဒုးတၢ်ဆူၣ်ဆူၣ် ခီပညီန့ၣ် ခးဝဲဒၣ်ကျိဖးဒိၣ်သ့ၣ်တဖၣ် ပကတဲလၢ ဒ်သိးထံထးအစွ့သ့ၣ်တဖၣ်မ့ၢ်နီၤ ပကတဲလၢ ဒ်သိးပကတဲ ထံယွၤကျိသ့ၣ်တဖၣ်လၢအဘူးဒီးပီၣ်လဲၣ်ကၢၢ်နံၤ အခီပညီန့ၣ် ပကတဲကၠိ ပကတဲလဲၣ်န့ၣ် ကိးဖိအိၣ်သ့ၣ်တဖၣ်န့ၣ် ပယီၤအသုးန့ၣ် ဟးဆီလီၤအသး ဒီးအဝဲန့ၣ်န့ၣ် ခးတပျုာ်ခးတပျီၤဝဲဒၣ် ကျိဖးဒိၣ် ဒီနံၤဒီနံၤလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. လၢခးတပျုာ်တပျီၤဒ်အံၤအဃိသတးဒီး ပထံၣ်ဘၣ်လၢဆူမဲာ်ညါန့ၣ် အဝဲတၢ်ကမၤသးဒ်လဲၣ်, ဆူမဲာ်ညါန့ၣ် ကမၤဝဲဒၣ်ဒ်လဲၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ ကီၢ်ပယီၤ သုးမီၤစိရိၤ ကမၤဒၣ် ရွေးကောက်ပွဲ လၢ December 28 သီန့ၣ် အဝဲခဲအံၤန့ၣ် မၤဝဲဒၣ်ဒ်လဲၣ်န့ၣ် မၤဝဲဒၣ်ဒ်လဲၣ်န့ၣ် ပာ်ဖျါဝဲဒၣ်ဒ်အံၤ ခီပညီန့ၣ် ပှၤလၢအလဲၤအိၣ်လၢထံဂုၤကီၢ်ဂၤသ့ၣ်တဖၣ်ခဲလၢာ်ခဲဆ့န့ၣ် ကဘၣ်ဟဲက့ၤမၤ ရွေးကောက်ပွဲ ဒီးကဘၣ်ဟဲက့ၤ ပာ်ဖျါထီၣ်က့ၤသး ကဘၣ်ဟဲက့ၤဟ့ၣ်မဲန့ၣ်လီၤ. ဘၣ်ဆၣ်သနာ်က့န့ၣ် ခေတ်သစ် Media ပာ်ဖျါဝဲဒၣ်လၢ ခီပညီ လါ December 12 သီလံ နာ်က့န့ၣ်န့ၣ် ပှၤလၢ 12 သီ 13 သီလံမုၢ်ဆါလံမ့ၢ်နီၤ နာ်က့န့ၣ် ပှၤလၢအကဟဲက့ၤပာ်ဖျါသးန့ၣ် မ့ၢ်ပှၤလၢအစှၤလီၤ. ဒီးကီၢ်ပယီၤဒီဘ့ၣ်န့ၣ် ပှၤဃုသ့ၣ်ညါဝဲဒၣ်န့ၣ် ပှၤလၢအဟဲက့ၤပာ်ဖျါသးန့ၣ် အိၣ်ဒၣ်ဖဲပှၤ 11 ဂၤ 12 ဂၤဒ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ကွၢ်က့ၤဒ်သိးလၢညါန့ၣ် ပှၤလိၣ်ဘၣ် democracy လၢအဝဲန့ၣ်အိၣ်လၢ people referendum ခီပညီန့ၣ် လူထုဆန္ဒခံယူပွဲ ကမျၢၢ်အတၢ်ဘၣ်သးနီၢ်နီၢ်န့ၣ် ရွေးကောက်ပွဲ ကဘၣ်လီၤန့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် အဝဲဂဲၤဆၢထၢၣ် ခီပညီန့ၣ် ပယီၤအထံဖိကီၢ်ဖိလၢအအိၣ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် အိၣ်ဒၣ်တၢ်မၤလါမုၢ်လါလဲလီၤ. ဘၣ်ဆၣ်သနာ်က့န့ၣ် အဝဲဘၣ်ပာ်တ့ၢ်ကွံာ်ဝဲဒၣ် အတၢ်ဖံးတၢ်မၤ ဒီးအဝဲန့ၣ်ဂဲၤထၢၣ်ဒီးဟဲက့ၤရွေးဒၣ် ရွေးကောက်ပွဲ ဒီးနၢၤဝဲဒၣ်တၢ်တလီၢ်လီၢ်တလီၢ်လီၢ်လီၤန့ၣ် အန့ၣ်ပတဲသ့လီၤမ့ၢ်နီၤ. အဃိသတးန့ၣ်ဒီး မ့မ့ၢ်လၢတၢ်ဂ့ၢ်တၢ်ကျိၤလၢတဘျီညါအံၤဒီး ခီဖျိလၢကမျၢၢ်သ့ၣ်တဖၣ်တတူၢ်လိာ်ဘၣ် တမ့ၢ် general election လၢအဝဲန့ၣ် ပယီၤဃု ပကတဲလဲၣ်န့ၣ် ထံဖိကီၢ်ဖိတၢ်ဘၣ်သးဘၣ် အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ပှၤဟဲက့ၤဒၣ်အစှၤဂၤ ကမ့ၢ်ဒၣ်ပှၤလၢ စစ်တပ်မိသားစု ပကတဲလၢကီၢ်ပယီၤအသုး ဒီးကီၢ်ပယီၤအသုး ကမ့ၢ်ဒၣ်ကီၢ်ပယီၤအသုး ပှၤဘၣ်ထွဲလိာ်သးဒီးအဘူးအတံၢ်သ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢခဲအံၤန့ၣ် ပယီၤအသုးသ့ၣ်တဖၣ်န့ၣ် ကမၤဒၣ် ရွေးကောက်ပွဲ အဃိသတးန့ၣ် ဖဲန့ၣ်ဆိဆဲး တၢ်လၢအကလုာ်ကလုာ်လီၤ. ဒ်သိးပှၤလၢအထီဒါတၢ်လၢအဝဲပကတဲလၢ social media ဒ်သိးပှၤ lobby မ့ၢ်ဂ့ၤ, ဒီးထီဒါဒၣ်တၢ်လၢ social media အပူၤ ဒ်သိးလၢပှၤ ခါဃီန့ၣ်အကလုာ်ကလုာ်မ့ၢ်နီၤ အဝဲသ့ၣ်တဖၣ်န့ၣ် ထီဒါဝဲဒၣ် ကလုာ်ကလုာ်လီၤ. ဒီးပှၤသ့ၣ်တဖၣ်န့ၣ် အဝဲန့ၣ် ပထံၣ်ဘၣ်လၢတၢ်ဖီၣ်အီၤစၢအီၤ တၢ်ဟံးအီၤတၢ်ကမၣ် ဒီးတနီၤနီၤကဘၣ်လီၤလၢထီဒါသ့ဒါစ့ၢ်ကီးန့ၣ်လီၤ. ဒီး NUG စ့ၢ်ကီးန့ၣ် ပှၤလၢအပာ်ထွဲပာ်ဃာ်လၢ ရွေးကောက်ပွဲ တဝီညါအံၤန့ၣ် တၢ်မၤအီၤဒ်န့ၣ်စ့ၢ်ကီးလီၤ. တၢ်ဟံးအီၤသ့ဒါအိၣ် ထီဒါအိၣ်ယံၤ ခီပညီန့ၣ် တၢ်ကဟံးန့ၢ်အဂ့ၢ်ဝီ လီၤတံၢ်လီၤဆဲးလီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် အဝဲပကစၢ်ဟီၣ်ကဝီၤ ဒီးပကစၢ်ဒီးပကွၢ်လၢအကြၢးကတၢၢ် အဘၣ်ကတၢၢ် နမ့ၢ်ကွၢ်က့ၤလၢ ပှၤကညီဖျိစီၤပာ်တံၣ်န့ၣ်ခီဒုးတဲဒၣ်လၢ ပဖံးအီၤလၢတၢ်စုကဝဲၤဒီး ပဖံးအီၤတန့ၢ်ဘၣ်. အဒုးပကဘၣ်ဖံးလၢ စပွဲဖီခိၣ်လီၤန့ၣ် အဝဲတဲဖျါစ့ၢ်ကီးဝဲန့ၣ်အိၣ် ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်. ဒီးအဝဲပကွၢ်က့ၤလၢမ့ၢ်အီၤလဲၣ်တဲလီၤတၢ်ဟီန့ၣ် လၢညါန့ၣ်တဲလီၤစ့ၢ်ကီးဝဲတဘျီ. ခီပညီန့ၣ် ပအဲၣ်ဒိးတဲလၢ ခီပညီန့ၣ် တ တၢ်နံၣ် 20 ဘျဲၣ်န့ၣ် ပှၤဖံးလၢတၢ်စုကဝဲၤန့ၣ် တနံၤလၢၤဘၣ်န့ၣ် မ့ၢ်အီၤလဲၣ်နာ်က့သ့ၣ်ညါလီၤ. ဒီးအဝဲသ့ၣ်တဖၣ်နာ်က့န့ၣ် ဆှီသးနာ်က့တဆှီဘၣ်, မ့ၢ်ဆှီန့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးလီၤန့ၣ် အတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် မ့ၢ်အီၤလဲၣ် ဘၣ်မနုၤဃိလၢမ့ၢ်အီၤလဲၣ်န့ၣ် မၤဝဲဒၣ်တၢ်ဝဲ ရွေးကောက်ပွဲ လဲၣ်န့ၣ် ပကွၢ်ကဒါက့ၤလၢ ဧရာဝတီ တဲဝဲဃီန့ၣ် ခီပညီန့ၣ် စစ်သား န့ၣ် ဒ်သိးအဝဲန့ၣ်န့ၣ် ပှၤသုတသ့ၣ်ညါလၢအပၢတၢ်လၢတၢ်စိတၢ်ကမီၤတဂ့ၤအဂီၢ်, ဒီးသုတပၢတၢ်လၢအဝဲန့ၣ်န့ၣ် တၢ်စုဆူၣ်ခီၣ်တကးအဂီၢ်, ဒီးအဝဲန့ၣ်ထံဂုၤကီၢ်ဂၤ အ legitimacy ကဒိၣ်ထီၣ်အဂီၢ်န့ၣ် အဝဲန့ၣ်က့ၤမၤတၢ်လၢ ရွေးကောက်ပွဲ လီၤ. ဒီးဖဲန့ၣ်အဝဲန့ၣ်န့ၣ် ဖဲလၢန့ၢ်ဝဲအစိၤန့ၣ် အဝဲက့ၤသူၣ်ထီၣ် party ဒီးက့ၤမၤဝဲဒၣ် election ဒီးပကွၢ်က့ၤလၢ သိန်းစိန် အစိၤနာ်က့န့ၣ် အိၣ်လၢသးရွှေအါလီၤတၢ်စိတၢ်ကမီၤဒီး အဝဲန့ၣ်က့ၤမၤဂ့ၤလၢ အဝဲပကတဲ election လီၤ. အဝဲန့ၣ်ဒီးမ့ၢ်တၢ်တခါလၢ အဝဲသ့ၣ်တဖၣ်မၤထီၣ်ဝဲဒၣ် နိုင်ငံရေး ခိုးဒိ ခီပညီန့ၣ်လၢ party အဃိသတးဒ်သိး အ legitimacy ကန့ၢ်အဂီၢ်န့ၣ်လီၤ. ဒီးပကွၢ်က့ၤလၢကီၢ်ပယီၤသုးထီၣ်ဟံးတၢ်စိတၢ်ကမီၤ ဒီးဖဲလၢ NLD အစိၤန့ၣ် အဝဲမုၢ်ကျိၤဝဲၤကွာ်လၢ investment သ့ၣ်တဖၣ်န့ၣ် အဝဲ ဘၣ်ဒိဝဲဒၣ်ဒီဒူၣ်မး လၢညါန့ၣ် အဝဲပကတဲလၢ ပှၤဟဲ investment လီၤန့ၣ် အိၣ်ဝဲဒၣ် dollar လၢ 5.46 billion မး န့ၣ်မး နာ်က့န့ၣ် ခဲအံၤန့ၣ် အတအိၣ်တၢ်ကဒါလၢ အကယၤလီၤမးနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢတၢ်လီၤဆီလိာ်အသးန့ၣ်လီၤ. အဃိသတးန့ၣ်ဒီးလၢ NUG တဲဒၣ်လၢ ခီပညီန့ၣ် ပကတဲလဲၣ် NUG န့ၣ်တဲဒၣ်လၢခီဖျိလၢသုးန့ၣ် အဝဲ ဟံးဝဲဒၣ်တၢ်စိတၢ်ကမီၤဒ်န့ၣ်အဃိသတးဒီး အဝဲန့ၣ်န့ၣ် ကမၤဝဲဒၣ်လၢတၢ်စုဆူၣ်ခီၣ်တကး ခီပညီန့ၣ် ကမၤဝဲဒၣ်မုၢ်ကျိၤဝဲၤကွာ်န့ၣ် မ့ၢ်တၢ်တခါလၢ တဘၣ်ဘျုးဘၣ်ဖှိၣ်န့ၣ်လီၤ. ဘၣ်ဆၣ်ဒီးပှၤလၢအဟဲမၤသကိးတၢ်ဒ်အသိးမ့ၢ်ဝဲဒၣ်တရူးမ့ၢ်ဂ့ၤ, North Korea မ့ၢ်ဂ့ၤ, ဒီး Russia မ့ၢ်ဂ့ၤ, အဝဲန့ၣ်ဒီးပကတဲလၢ Belarus မ့ၢ်ဂ့ၤ သ့ၣ်တဖၣ်န့ၣ် မ့ၢ်ဒၣ်ဝဲစစ်တပ် လီၤ. ဒီးအဝဲန့ၣ်န့ၣ် တၢ်မ့ၢ်တကဲဘျုးလၢထံဖိကီၢ်ဖိအဂီၢ်ဒၣ်ကယၢၤ, ဒီးတၢ်မ့ၢ်ကဲဘျုးလၢအဝဲန့ၣ်န့ၣ် သုးမုၢ်ဒိၣ်အဂီၢ်န့ၣ် အဝဲမ့ၢ်တၢ်တခါလၢအသးမုာ်, ဒီးမ့ၢ်တၢ်တခါလၢအသးမံလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ, ဒီးဒ်န့ၣ်အသိးလီၤ ပကွၢ်ကဒါက့ၤန့ၣ် ပယီၤအသုးန့ၣ် အစိၤစိၤအဃၣ်ဃၣ်န့ၣ် သူဝဲဒၣ်လၢ လူမျိုးရေးဝါဒ ဒီးအဝဲသ့ၣ်တဖၣ်န့ၣ် တၢ်လၢပယီၤန့ၣ် မဟာစိတ်မး, မၤဒ်လဲၣ်မၤဒ်လဲၣ် တဲလဲၣ်တဲလဲၣ်တဲန့ၣ် အဝဲန့ၣ်ဖုလဲၣ်တဖုန့ၣ် အဝဲန့ၣ် မဟာစိတ် န့ၣ်အိၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်က့ၤလၢတၢ်ဒုးတၢ်ယၤဆၢကတီၢ်ခဲအံၤနာ်က့န့ၣ် လၢသိး NUG မ့ၢ်ဂ့ၤ, ဒီး အဝဲန့ၣ်န့ၣ် ပကတဲလၢ NUG မ့ၢ်ဂ့ၤ, ဒီး ပကတဲဒ်သိး PDF မ့ၢ်ဂ့ၤန့ၣ် တဘျီတခီၣ်န့ၣ် မဟာစိတ် န့ၣ် ကဲထီၣ်သးအိၣ်လၢပှၤဟီၣ်ကဝီၤ, နအဲၣ်ဒိးဒိၣ်စိလၢပှၤဖီခိၣ်ယဲန့ၣ် အိၣ်စ့ၢ်ကီးလီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤခီန့ၣ် ပကွၢ်က့ၤလၢ တၢ်အိၣ်သးဒ်အပူၤဃီန့ၣ်န့ၣ် ပကတဲလၢ UN အပှၤနာ်က့န့ၣ် ဘၣ်ထွဲဘၣ်ဃးလၢအတၢ်ဟးခးတပျုာ်တပျီၤဝဲဒၣ်ထံ ခီပညီထံဖိကီၢ်ဖိလၢကဘီယူၤမ့ၢ်ဂ့ၤ မၤတပျုာ်တပျီၤသ့ၣ်တဖၣ်န့ၣ် ပှၤဃ့ထီၣ်ဒုးအိၣ်ဖးအါလံ. ပကတဲ ထဲလိဒီးမ့ၢ်ဂ့ၤ ခီပညီန့ၣ် ပကတဲလၢထံကီၢ်တဘ့ၣ်တဘ့ၣ်နာ်က့န့ၣ် အဝဲပာ်ဖှိၣ်မၤသကိးဒီးဃ့ထီၣ်ဝဲန့ၣ် လၢတၢ်တဘၣ်မၤလၢၤဘၣ်န့ၣ် နာ်က့န့ၣ်အိၣ်စ့ၢ်ကီး. နာ်က့န့ၣ် ဘၣ်မနုၤဃိလၢပယီၤန့ၣ် အဝဲသ့ၣ်တဖၣ်န့ၣ် မီၤစိရိၤသ့ၣ်တဖၣ်န့ၣ် ဘၣ်မနုၤဃိလၢတအိၣ်ပတုာ်ဘၣ်လဲၣ်န့ၣ် လၢအလီၢ်ခံန့ၣ်အိၣ်ဝဲဒၣ်ဒီး ပကတဲ super nation, super ထံကီၢ် စိကမီၤကျၢၢ်မ့ၢ်ထံကီၢ်လၢအမ့ၢ်ဝဲဒၣ်တရူး ဒီး Russia အဃိသတးန့ၣ်ဒီး အဝဲန့ၣ်န့ၣ်ကဲထီၣ်ဝဲဒၣ် တၢ်တခါလၢ ပကတဲလဲၣ်န့ၣ် အဝဲန့ၣ်မၤဝဲဒၣ်န့ၣ် အသိၣ်ဆူၣ်သးဂ့ၤ အသိၣ်ဒူအသးဒူ ဒ်သိးအံၣ်စရ့လးခးတပျီၤ Hamas န့ၣ် ခီဖျိလၢအဝဲသ့ၣ်တဖၣ်န့ၣ် နာ်လီၤသးဘူးန့ၣ် လၢမနုၤဃိလဲၣ်န့ၣ် အမဲရကၤအိၣ်လၢအလီၢ်ခံ အဃိသတးန့ၣ်ဒီး အဝဲနာ်လီၤသးတ့ၢ်တ့ၢ်န့ၣ်လီၤ. ဒီးပကွၢ်က့ၤလၢတရူးဒီး ပကတဲတရူးဒီးအမဲရကၤ တၢ်ဖံးဆၢခဲအံၤန့ၣ် ဒိၣ်ထီၣ်မုၢ်မုၢ်ဒီး ဒိၣ်ထီၣ်ဟုၣ်လီၤ. ဒီးလၢမုၢ်ကျိၤဝဲၤကွာ်စ့ၢ်ကီးန့ၣ် ပထံၣ်ဘၣ်လၢတရူးအကိးဝဲဒၣ်လၢ start up အဘူးတခါ အဝဲ company တၢ်ဖံးတၢ်မၤဒ်ညါန့ၣ် အဃိသတးန့ၣ်ဒီး တရူးန့ၣ် ပကတဲလၢ investment န့ၣ် တၢ်လီၤစှၤဝဲ ဒီးအဝဲန့ၣ်ကဲထီၣ်တၢ်ကီတၢ်ခဲ လၢအဂီၢ်စ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လီၤ. အဃိသတးန့ၣ် ဒ်လဲၣ်လီၤဂ့ၤ ခိၣ်ဆူမဲာ်ညါတကဲးသနီၤ အဃိသတးန့ၣ်ဒီး တၢ်ကစီၣ်လၢအဝဲန့ၣ်န့ၣ် EU တၢ်ဂ့ၢ်တၢ်ကျိၤမ့ၢ်ဂ့ၤ, ဒီးလၢအဝဲန့ၣ် ပထံၣ်ဘၣ်လၢ ကီၢ်ပယီၤတၢ်ဂ့ၢ်တၢ်ကျိၤမ့ၢ်ဂ့ၤ ယအဲၣ်ဒိးကနၣ်ဟီန့ၣ် ယအဲၣ်ဒိးကနၣ်လၢအဝဲန့ၣ်န့ၣ် ပကတဲ AA က့ညါလီၤလံဝံၤတဘျီဃီဒီး အဝဲန့ၣ် ကမၤဝဲဆံးယံာ်လဲၣ် ဆံးထၢလဲၣ်ဒီး အဝဲန့ၣ်န့ၣ် မ့ၢ်တၢ်တခါလၢအဝဲသ့ၣ်တဖၣ်န့ၣ် ပကတဲကမၤတၢ်လီၤ. အဃိသတးန့ၣ်ဒီး ခိးကွၢ်ဆူမဲာ်ညါန့ၣ်နီၤ မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. မ်သုဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.